နၤလၢအဂ့ၤ ထံဖိကီၢ်ဖိ ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ The Reporter အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ကွဲးဝဲဒၣ်ဖးထီနၤ, ဘၣ်ဃးဒီးအဝဲပှၤဘၣ်မူဘၣ်ဒါလၢယိၤကီၢ်တကပၤလဲၤတ့န့ၢ်ဝဲဒၣ် ပှၤဒုက္ခသည် ပှၤဒဲကဝီၤဖိသ့ၣ်တဖၣ်အတၢ်ဂီၤန့ၣ်လီၤ. တၢ်ကစီၣ်န့ၣ် အဝဲ The Reporter ကွဲးလီၤဝဲဒၣ်တဲဝဲ อธิบดีกรมการปกครอง kick off จัดทำบัตรประจำตัวผู้หนีภัยการสู้รบจากเมียนมา หลังหลบหนีเข้ามาตั้งแต่ปี 2527 มอบบัตรให้แรงงานกว่า 300 คน ชี้เพื่อประโยชน์ของเจ้าหน้าที่รัฐ ดูแลความมั่นคงของประเทศ အဝဲန့ၣ်မ့ၢ်ဝဲဒၣ်တၢ်ကွဲးခိၣ်တီထီၣ်တစဲးဖိ တဲဝဲဒၣ်တနံၤညါအံၤ ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါလၢ တၢ်ပၢတၢ်ပြးတကပၤ အဝဲမၤဝဲ kick off လဲၤမၤန့ၢ်ဝဲဒၣ်ပှၤဒဲကဝီၤဖိသ့ၣ်တဖၣ်အတၢ်ဂီၤ, တဲဝဲပှၤသ့ၣ်တဖၣ်န့ၣ် ဟဲနုာ်လီၤလၢယိၤကီၢ်လၢ 1984 နံၣ်လံ, ဒီးတနံၤညါအံၤန့ၣ်ဒီးတ့န့ၢ်ဝဲဒၣ်ပှၤဂီၤန့ၣ် အဂၤ 300 တဲဝဲ တၢ်တ့န့ၢ်ပှၤဒဲကဝီၤဖိအဂီၤတဘျီညါအံၤန့ၣ် ကဲဘျုးကဲဖှိၣ်ဝဲဒၣ်လၢပဒိၣ်သ့ၣ်တဖၣ်အဂီၢ် ဝံၤဘျီန့ၣ်ဒီး ကဲဘျုးကဲဖှိၣ်စ့ၢ်ကီးလၢ ပှၤသ့ၣ်တဖၣ်န့ၣ် အနီၢ်ကစၢ်ဒၣ်ဝဲအဂီၢ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲဒၣ်ထီတစဲးဖိ ယကတဲမ့ၢ်ချ့တစဲး ပှၤလၢ ပာ်ဖျါထီၣ်တၢ်ဂ့ၢ်တၢ်ကျိၤတခါန့ၣ်ဒီး မ့ၢ်ဝဲဒၣ် နရံၡါ ခိစၢ် စံဝံလၢ အဝဲမ့ၢ်ဝဲဒၣ် อธิบดี လၢပၢပြးတကပၤ, တနံၤညါအံၤ အဝဲမၤဝဲဒၣ် kick off လဲၤမၤန့ၢ်ဝဲဒၣ် ပှၤဒဲကဝီၤဖိအတၢ်ဂီၤလီၤလီၤဆီဆီလီၤ, လၢပှၤသ့ၣ်တဖၣ်အံၤအဂီၢ်လီၤ. မ့ၢ်ပှၤသ့ၣ်တဖၣ်လၢအဟဲအိၣ်လၢကီၢ်ကၠီၣ်တဲၣ်ပူၤယံာ်လံ, တၢ်လီၢ်န့ၣ်ဒီး လဲၤမၤဝဲဒၣ်ဖဲ สวนผึ้ง အရူ လၢ ราชบุรี ဖဲန့ၣ်န့ၣ်ဒီး အဝဲဒၣ်ပၣ်ဃုာ်စ့ၢ်ကီးဒီးကီၢ်ရ့ၣ်ခိၣ် ပၣ်ဃုာ်ဒီးပၢပြး ပၣ်ဃုာ်ဒီးပလးလၢ ราชบุรี သ့ၣ်တဖၣ် ပၣ်ဃုာ်ဒီး สวนผึ้ง ကီၢ်ဆၣ်ခိၣ် ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီး Tammy Sharp အဝဲမ့ၢ်ဝဲဒၣ် UN အပှၤဘၣ်မူဘၣ်ဒါ ပၣ်ဃုာ်ပၣ်ဂီၢ်ဝဲဒၣ်လၢတၢ်မၤန့ၢ်ဝဲဒၣ်ပှၤဒဲကဝီၤဖိဖဲန့ၣ်အတၢ်ဂီၤလၢတၢ်တနံၤညါအံၤန့ၣ်လီၤ. လၢ ราชบุรี န့ၣ် ဒဲကဝီၤဖဲလဲၣ်ဖျၢၣ်လဲၣ်နၤ, မ့ၢ်ကိးဝဲ ถ้ำหิน န့ၣ် မ့ၢ်ဖဲလဲၣ်တီလဲၣ်ဝံသးစူၤ, ဖဲန့ၣ်န့ၣ် ဒဲကဝီၤပှဲၤဖျၢၣ်လဲၣ်, ဘၣ်ယၤအိၣ်တဖျၢၣ်အခံဖျၢၣ် ดอนยาง ဧါ မ့ၢ် ต้นยาง ဧါ, ဝံသးစူၤတၢ်လီၢ်ခံတီၤန့ၣ် ယခွဲးဆါတဘၣ်ဘၣ် မ့ၢ်အိၣ်ကီၢ်ရ့ၣ်ဖဲလဲၣ်ခါလဲၣ်, ဘၣ်ဆၣ်နာ်က့ၤဖဲအံၤန့ၣ် တဲဝဲဒၣ်လၢ สวนผึ้ง အတၢ်ပၢ ဝံၤဘျီန့ၣ် ကွဲးဝဲဒၣ် တဲဝဲဒၣ်လၢ อธิบดี ပှၤဘၣ်မူဘၣ်ဒါအခိၣ်ဒိၣ်ကတၢၢ်န့ၣ်ဒီး အဝဲပာ်ဖျါဝဲ တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး ဟဲနုာ်လီၤဝဲဒၣ် လၢဟဲအိၣ်ကဒုမး စံၣ်တၢ်ဒုးန့ၣ် လၢ 1984 လံ. အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် ဟဲအိၣ်ဝဲဒၣ်လၢယိၤကီၢ်မုၢ်နုာ်တကပၤ နီၢ်ကီၢ်န့ၣ်ဒုး အတဲဝဲဒၣ်ပှၤသ့ၣ်တဖၣ်အလီၢ်အလၤန့ၣ်ဒုး မ့မ့ၢ်လၢတၢ်နီၢ်ကီၢ်န့ၣ်မး မ့ၢ်ပှၤလၢဟဲအိၣ်လၢ အကမၣ်အတၢ်သိၣ်တၢ်သီလီၤ တဲဝဲဒၣ်, ယိၤသူဝဲဒၣ်လၢ หลบหนีเข้าเมืองผิดกฎหมาย တဲဝဲဒၣ်. အဃိသတးဒီးအဆၢကတီၢ်ဖဲန့ၣ်အခါန့ၣ်မး ဘၣ်တၢ်ပာ်ပနီၣ်လၢပှၤသ့ၣ်တဖၣ်န့ၣ်ဒီး ဟဲအိၣ်ကဒုတၢ်လီၤ, တဒိးန့ၢ်ဘၣ်တၢ်ခွဲးတၢ်ယာ် လီၤတိၢ်လီၤဆီနီတမံၤဘၣ် တဲဝဲဒၣ် စးထီၣ်လၢ 1984 န့ၣ်, ဘၣ်ဆၣ်နာ်က့ဒီး ဖဲမဟါတနံၣ်တဲဝဲဒၣ်လၢ တၢ်ဒိသူၣ်ဒိသး တၢ်သူၣ်ကညီၤတၢ်သးကညီၤ တၢ်သူၣ်အိၣ်သးအိၣ်န့ၣ်ဒီး တဲဝဲဒၣ်ဖဲ 2025 န့ၣ် လၢယိၤပဒိၣ်ပပှၢ်သ့ၣ်တဖၣ်န့ၣ်ဒီး ကွၢ်ဝဲဒၣ်တၢ်လိၣ်တၢ်လဲၤကပၤကပၤဒီး ကွၢ်ဝဲဒၣ်ပှၤသ့ၣ်တဖၣ်န့ၣ်ဒီး ဘၣ်ဒီး အိၣ်ဖဲန့ၣ်နာ်က့ဒီး ပကတဲတ့ၢ်မးလၢစံၣ်ထီၣ်စံၣ်လီၤတန့ၢ်ဘၣ်, ဝံၤဘျီန့ၣ်ဒီး တကဲဘျုးကဲဖှိၣ်စ့ၢ်ကီးလၢကီၢ်ကၠီၣ်တဲၣ်အဂီၢ်ဘၣ်. အဃိသတးဒီးန့ၣ်ဒီး ဒ်သိးတကကဲဘျုးကဲဖှိၣ်လၢကီၢ်ကၠီၣ်တဲၣ်အဂီၢ်န့ၣ်ဒီး ဒီးဘၣ်ဒီးတီၤယံၤဖဲန့ၣ်အခါန့ၣ်ဒီး တၢ်ဖံးစၢၤမၤစၢၤ လၢထံဂုၤကီၢ်ဂၤတအိၣ်လၢၤဘၣ်. အဃိန့ၣ်ဒီး အဝဲဒၣ်ကူၣ်ထီၣ်ဖးလီၤဝဲဒၣ် တိၢ်ဃိန့ၣ်ဒီး ဟ့ၣ်ဆိဝဲဒၣ်ပှၤသ့ၣ်တဖၣ်န့ၣ် တၢ်ခွဲးတၢ်ယာ် လၢကလဲၤထီၣ်ဖံးလဲၤထီၣ်မၤလၢတၢ်ချၢ ဘၣ်ဆၣ်ဒီးတဲဝဲဒၣ် တၢ်လီၤတံၢ်လီၤဆဲး တၢ်မၤနီၣ်မၤဃါမနုၤမတၤတအိၣ်ဘၣ်န့ၣ် ဖဲလါ August 26 သီဖဲအပူၤကွံာ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်တလီၤဆီလၢၤဘၣ်. လၢတၢ်ဂ့ၢ်တၢ်ကျိၤတခါန့ၣ်ဒီး ပဒိၣ်ပပှၢ် ထံၣ်ဝဲဒၣ်လၢဒ်သိးဒီးပှၤသ့ၣ်တဖၣ်အံၤ ကအိၣ်ဒီးတၢ်မၤနီၣ်မၤဃါ လီၤတံၢ်လီၤဆဲးအဂီၢ်န့ၣ်ဒီး အသုဝဲသ့ၣ်တဖၣ်န့ၣ် ကထုးထီၣ်န့ၢ်ဝဲဒၣ် ပှၤဒဲကဝီၤဖိအတၢ်ဂီၤ, ကိးဝဲဒၣ်လၢပှၤဒဲကဝီၤဖိအတၢ်ဂီၤလီၤနီၤ. ကွဲးဝဲဒၣ်လၢယိၤကျိာ်တဲဝဲဒၣ်လၢ สำนักทะเบียนกลางจึงได้ออกระเบียบว่า ด้วยการจัดทำทะเบียนและบัตรประจำตัวของคนต่างด้าว ซึ่งพำนักอยู่ในพื้นที่ควบคุมที่ได้รับอนุญาตให้อยู่ในราชอาณาจักรเป็นกรณีพิเศษ 2569 ပှၤသ့ၣ်တဖၣ်အံၤန့ၣ် တဲဝဲဒၣ်အိၣ်ဝဲဒၣ်တၢ်လီၢ်လၢဘၣ်တၢ် control ဃာ်ဝဲဒၣ်လီၤတံၢ်လီၤဆဲး အဃိသတးဒီးန့ၣ် ပှၤသ့ၣ်တဖၣ်န့ၣ်ဒီး ဘၣ်တၢ်ထုးထီၣ်န့ၢ်ဝဲဒၣ် အတၢ်ဂီၤ လီၤလီၤဆီဆီလီၤ တၢ်ဟ့ၣ်တၢ်ပျဲလီၤလီၤဆီဆီဖဲတၢ်တနံၣ်ညါအံၤလီၤ တဲဝဲဒၣ်. အဃိန့ၣ် ပှၤသ့ၣ်တဖၣ်န့ၣ်ဒီး ဘၣ်တၢ်တ့န့ၢ်အသုဝဲသ့ၣ်တဖၣ် အတၢ်ဂီၤ ဒ်သိးဒီးကအိၣ်ဒီးတၢ်မၤနီၣ်မၤဃါ ဒီးပှၤသ့ၣ်တဖၣ်န့ၣ်ဒီးကသူဝဲဒၣ်တၢ်ဂီၤ လၢတၢ်ဆဲးကျိးဆဲးကျၢလိာ်သးဒီးယိၤပဒိၣ်ပပှၢ်သ့ၣ်တဖၣ် ဒီးကကဲဘျုးကဲဖှိၣ်စ့ၢ်ကီးလၢပဒိၣ်သ့ၣ်တဖၣ်အဂီၢ် ဘၣ်မနုၤအဃိသတးလဲၣ် တုၤမ့ၢ်လၢတၢ်ဂီၤအိၣ်ဘျီန့ၣ်ဒီး အဝဲပဒိၣ်တၢ်မၤနီၣ်မၤဃါလၢ computer ပူၤန့ၣ်အိၣ်လီၤ. ဝံၤဘျီန့ၣ် ပှၤသ့ၣ်တဖၣ်န့ၣ်ဒီး ကလဲၤဖဲလဲၣ်က့ၤဖဲလဲၣ်န့ၣ်ဒီး ပကသ့ၣ်ညါဘၣ်စ့ၢ်ကီး အထံးအခံ အခီပညီတုၤမ့ၢ်လၢပှၤမၤနီၣ်မၤဃါနၤဘျီန့ၣ်ဒီး မ့မ့ၢ်တၢ်တမံၤတၢ်တလၢ်န့ၣ်ဒီး နအိၣ်ဒီးနကစူၤ နအိၣ်ဒီးနကစၢ်လံမး, တဒ်သိးလၢညါလၢၤဘၣ်. နမ့ၢ်ပှၤတဂၤလၢ အခိၣ်တအိၣ်အခံတအိၣ် မ့ၢ်နဟဲကီၢ်ဖဲလဲၣ် မ့ၢ်နဟဲအိၣ်ဖဲလဲၣ် အထံးခံတအိၣ်ဘၣ်. တုၤမ့ၢ်လၢတၢ်မၤနီၣ်မၤဃါကကဘျီန့ၣ်ဒီး ဘၣ်တၢ်ပာ်ပနီၣ်နၤလံလၢဟီၣ်ခိၣ်တဖျၢၣ်အဖီခိၣ်အံၤန့ၣ် ကၠီၤသူတဂၤအံၤ ကၠီၤဝါတဂၤအံၤ အလီၢ်အကျဲအိၣ်ဖဲအံၤလီၤမၢ်, အိၣ်လၢဒဲကဝီၤဖဲအံၤ, အမံၤအသၣ်ကန့ၣ်မၢ်, အသွံၣ်အ group မတၤဒ်လဲၣ်ကန့ၣ်မး. အခီပညီဒ်နမ့ၢ်ပှၤကညီတဂၤအသိးန့ၣ် ဘၣ်တၢ်ပာ်ပနီၣ် မၤနီၣ်မၤဃါနၤလံ, တဲဝဲဒၣ်ကန့ၣ်န့ၣ်, ဒီးမ့ၢ်တၢ်သးခုလီၤ. လၢညါဒ်ပတဲတ့ၢ်မးတၢ်ကတိၤလၢလၢာ်လၢာ်န့ၣ်ဒီး တၢ်မၤနီၣ်မၤဃါပှၤတအိၣ်ဘၣ်စ့ၢ်ကီး မ့ၢ်ပအိၣ်ထံးခံဖဲလဲၣ်လၢတၢ် နကွၢ်လၢ computer ပူၤတအိၣ် နကွၢ်ဒီးတၢ်တအိၣ်နီတမံၤ အဃိသတးခဲခါဘျီန့ၣ်ဒီး လၢဟီၣ်ခိၣ်တဖျၢၣ်အဖီခိၣ်အံၤန့ၣ် နအိၣ်ဒီးတၢ်ပာ်ပနီၣ်နၤဒ်နမ့ၢ်ပှၤတဂၤအသိးလံ. ဝံၤဘျီန့ၣ်ဒီး နရုၢ်ဆၣ် อธิบดีกรมการปกครอง န့ၣ်ဒီး အဝဲပတြၢၤစ့ၢ်ကီးဝဲဒၣ် ဒီးစံးဘျုးစ့ၢ်ကီးဝဲဒၣ် ရၣ်ဆဘူရံ ပှၤဘၣ်မူဘၣ်ဒါကီၢ်ရ့ၣ်ခိၣ်ကီၢ်ဆၣ်ခိၣ်သ့ၣ်တဖၣ်ခဲလၢာ်ခဲဆ့, အဝဲစံးဘျုးစ့ၢ်ကီးဝဲဒၣ် UNHCR လၢအဝဲဟ့ၣ်ဝဲဒၣ်ကျိၣ်စ့ လၢတၢ်ဆီၣ်ထွဲလၢကတ့န့ၢ်ဝဲဒၣ် ပှၤဒဲကဝီၤဖိသ့ၣ်တဖၣ်အတၢ်ဂီၤ လၢတၢ်တဘျီညါအံၤ တဲဝဲဒၣ် ဒ်သိးဒီးတၢ်ကီတၢ်ခဲ ဆူမဲာ်ညါ လၢပှၤဒဲကဝီၤဖိတၢ်ဃ့ၢ်ထီၣ်ဃ့ၢ်လီၤ ဟးထီၣ်ဟးလီၤသုတအိၣ်လၢၤတဂ့ၤ အဂီၢ်န့ၣ်လီၤ. ဝံၤဘျီတၢ်တဘျီညါန့ၣ်ဒီး ပှၤသံကွၢ်စ့ၢ်ကီးဝဲဒၣ် ခၢၣ်စးတဂၤလၢအအိၣ်ဝဲဒၣ်လၢဒဲကဝီၤပူၤ အမံၤဝဲဒၣ်လၢစီၤစၤမူၤအ့လးထူ စမူၤအ့လးထူ ယဆိကမိၣ်သးအမံၤကန့ၣ် အဝဲတဲဝဲဒၣ် กล่าวขอบคุณ เราอยู่ในแคมป์และฝันมานานแล้วว่าจะได้ไปทำงานข้างนอก ดังนั้นขอบคุณทุกภาคส่วนที่ผลักดันให้เราได้มีวันนี้ စၤမူၤအ့လးထူန့ၣ်ဒီး အဝဲတဲဝဲဒၣ်ကကအံၤ ပစံးဘျုးဒိၣ်မး တၢ်ဘျုးဒိၣ်မးလီၤ. ပအိၣ်လၢဒဲကဝီၤပူၤဒီးပမုၢ်လၢ်ကွၢ်စိ လၢပကဟးထီၣ်ဘၣ်လၢတၢ်ချၢလဲၤဃုဖံးလဲၤဃုမၤဘၣ်. အဃိသတးဒီးန့ၣ်ဒီး တၢ်တဘျီညါအံၤ ပစံးဘျုးဘၣ်ပဒိၣ်ပပှၢ်ကိးကပၤဒဲး လၢမၤစၢၤဆီၣ်ထွဲပှၤတဝီညါအံၤ မုၢ်လၢ် တၢ်မုၢ်လၢ်ကွၢ်စိသ့ၣ်တဖၣ် ကဲထီၣ်ပာ်ထီၣ်လၢထီၣ်ပှဲၤထီၣ်လံ. အဝဲန့ၣ်ဒီးဒဲကဝီၤဖိအခၢၣ်စးတဂၤ အတၢ်စံးတၢ်ကတိၤ မ့မ့ၢ်လၢ UN န့ၣ် အတၢ်စံးတၢ်ကတိၤ အဝဲစံးစ့ၢ်ကီးဝဲဒၣ် တဲဝဲဒၣ်လၢ တၢ်ဖံးတၢ်မၤလၢတၢ်တနံၤညါအံၤ အခီပညီတၢ်ဒိးန့ၢ်ပှၤဒဲကဝီၤဖိ အတၢ်ဂီၤလၢတၢ်တနံၤညါအံၤန့ၣ် မ့ၢ်တၢ်လၢအရ့ဒိၣ်လၢပှၤဒဲကဝီၤဖိသ့ၣ်တဖၣ်အဂီၢ်လီၤ. အဝဲအံၤ တဲဝဲဒၣ်မ့ၢ်သးသမူ အတၢ်မၤနီၣ်မၤဃါ မ့ၢ်စ့ၢ်ကီးဝဲဒၣ်ပှၤတဂၤအတၢ်ခွဲးတၢ်ယာ် အိၣ်ဒီးအသူးအသ့ၣ် အိၣ်ဒီးအလၤကပီၤ ဝံၤဘျီန့ၣ်ဒီး မ့ၢ်စ့ၢ်ကီးပှၤတဂၤ အတၢ်အိၣ်မူခါဆူညါအဂီၢ် ဘၣ်မနုၤလဲၣ် တဲဝဲဒၣ်နံၣ်တဘျုးဆံလၢအပူၤကွံာ် ပှၤသ့ၣ်တဖၣ်အံၤန့ၣ် ဟဲအိၣ်ဝဲဒၣ်လၢဒဲကဝီၤပူၤ တအိၣ်ဒီးတၢ်မၤနီၣ်မၤဃါဘၣ်. ပှၤသ့ၣ်တဖၣ်အံၤန့ၣ်ဒီး အိၣ်ဖျဲၣ်ထီၣ်ဖဲအံၤ ဒိၣ်ထီၣ်ဖဲအံၤ အဃိသတးဒီးန့ၣ်ဒီး မ့ၢ်တဲလိၤလိၤ တဲဝဲဒၣ်ပှၤသ့ၣ်တဖၣ်န့ၣ် ဖးဖီ မ့ၢ်ပှၤလၢလိၣ်ထီၣ်ဖးထီၣ်လၢဒဲကဝီၤပူၤသ့ၣ်တဖၣ်အံၤန့ၣ်လီၤ. ပှၤသ့ၣ်တဖၣ်အံၤန့ၣ် သူၣ်ထီၣ်ဒူသဝီ သူၣ်ထီၣ် ဒူၣ်ဖိထၢဖိ သူၣ်ထီၣ်အသးသမူ ဖဲအံၤ အပူၤကွံာ်န့ၣ်ဒုး ပှၤသ့ၣ်တဖၣ်အံၤဒီး အတၢ်အိၣ်မူတၢ်လီၤတံၢ်လီၤဆဲးတအိၣ်ဘၣ် တၢ်လီၤတံၢ်လီၤဆဲးတအိၣ်ဘၣ် ဒီးပှၤသ့ၣ်တဖၣ်အံၤန့ၣ်ဒီး အဒၢးအလီၢ်လီၤတံၢ်လီၤဆဲးလၢကညီကီၢ်တကပၤနာ်က့တအိၣ်က့ဘၣ်. အဃိသတးဒီးန့ၣ်ဒီး တၢ်တဝီညါအံၤ မ့ၢ်တၢ်မၤနီၣ်မၤဃါအသုဝဲသ့ၣ်တဖၣ် အဃိသတးဒီး အဝဲအံၤမ့ၢ်တၢ်အရ့ဒိၣ်ကတၢၢ်လၢပှၤသ့ၣ်တဖၣ်အံၤအဂီၢ်ကိးဒံနီၢ်ဂၤဒဲးန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ပှၤသ့ၣ်တဖၣ်အံၤန့ၣ် ဒိးန့ၢ်ဘၣ်ဝဲဒၣ် တၢ်ဂီၤ မ့တမ့ၢ်ယိၤအတၢ်ဂီၤဘၣ် ဘၣ်ဆၣ်သနာ်က့န့ၣ်ဒီး မ့ၢ်တၢ်ဂီၤတခါလၢယိၤပဒိၣ်ထုးထီၣ်ဝဲ အဃိသတးဒီးန့ၣ် ပှၤသ့ၣ်တဖၣ်အံၤ တဲဝဲဒၣ် အဘၣ်တၢ်မၤနီၣ်မၤဃါအီၤဒ်အမ့ၢ်ပှၤတဂၤအသိး ကိးဝဲဒၣ် Myanmar displaced person ပှၤကီၢ်ပယီၤဖိလၢအလီၤအိၣ်လီၤဆိးတအိၣ်ဘၣ်ခွါ မ့ၢ်ဒ်လဲၣ်ဝံသးစူၤ ယနၢ်တပၢၢ်ဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်ခါခါအံၤ ပှၤသ့ၣ်တဖၣ်အံၤန့ၣ် ခီဖျိလၢအိၣ်ဒီးတၢ်မၤနီၣ်မၤဃါန့ၢ်အီၤလံ အဃိသတးဒီးန့ၣ်ဒီး ကဘၣ်တၢ်အၢၣ်လီၤတူၢ်လိာ်အီၤ ဒ်အမ့ၢ်ပှၤတဂၤအသိး ကဒိးန့ၢ်ဘၣ်တၢ်ကဟုကယာ် ကဒိးန့ၢ်ဘၣ်တၢ်ယူးယီၣ်ပာ်ကဲအီၤ အဝဲအံၤ တဲဝဲဒၣ်မ့ၢ်ဝဲဒၣ်အတိခိၣ်ကတၢၢ်တဘျီလၢပှၤသ့ၣ်တဖၣ်အံၤန့ၣ်ဒီး ဒိးန့ၢ်ဘၣ်ဝဲဒၣ် တၢ်မၤနီၣ်မၤဃါဒ်ပှၤတဂၤ ဒ်ပှၤဟီၣ်ခိၣ်ဖိတဂၤအသိး လၢဘၣ်တၢ်ထုးထီၣ်န့ၢ်အီၤ လၢကီၢ်ကၠီၣ်တဲၣ်အပဒိၣ်အံၤန့ၣ်လီၤ. အဝဲန့ၣ်ဒီး ဒ်သိးလၢယတဲဖဲမုၢ်ကၢၢ်န့ၣ်လီၤ လၢဘၣ်တၢ်မၤနီၣ်မၤဃါ ပှၤသ့ၣ်တဖၣ်အံၤ ဒ်အမ့ၢ်ပှၤတဂၤအသိးလံ. တမ့ၢ်ပှၤတဂၤလၢတအိၣ်ဒီးတၢ်မၤနီၣ်မၤဃါဘၣ်တမ့ၢ်ဘၣ်. ဘၣ်မနုၤအဃိသတးလဲၣ် ပကတဲတ့ၢ်မး ကဲပှၤတဂၤဒုးမ့ၢ်မ့ၢ်နီၤ ပအိၣ်လၢပသးသမူ ပလဲၤက့ၤဖံးမၤ ပစံၣ်ထီၣ်ပစံၣ်လီၤန့ၣ်မ့ၢ် ဘၣ်ဆၣ်သနာ်က့ လၢဟီၣ်ခိၣ်အတၢ်မၤနီၣ်န့ၣ် ပတဘၣ်တၢ်မၤနီၣ်ပှၤဘၣ်. ခီဖျိလၢ ပမၢ ပတဲညီလိၤလိၤနီၤ ပယီၤတၢ်ဂီၤဒီး ပတလဲၤတ့ဘၣ်ဘၣ်. အဃိသတးဒီးန့ၣ်ဒီး ယိၤတၢ်ဂီၤဒီး ပတတ့ဘၣ်က့ဘၣ်. ဘၣ်ဆၣ်န့ၣ်ဒီးတဝီညါအံၤ ပမ့ၢ်တဒိးန့ၢ်ဘၣ်ယိၤတၢ်ဂီၤဘၣ် ဘၣ်ဆၣ်သနာ်က့ဒီး ပန့ၢ်ဘၣ်တၢ်မၤနီၣ်မၤဃါပှၤလံ လၢပှၤတဂၤအံၤ နီၢ်ကၠီၤသူတဂၤအံၤ ကၠီၤဝါတဂၤအံၤ မ့ၢ်ပှၤစံၣ်တၢ်ဒုးဟဲအိၣ်ဖဲအံၤ အဃိသတးဒီးန့ၣ်ဒီး ပမ့ၢ်လီၤလၢတၢ်မၤနီၣ်မၤဃါအပူၤလံန့ၣ်လီၤ. ဝံၤဘျီန့ၣ်ဒီး UN အပှၤန့ၣ် တဲက့ၤဝဲဒၣ်တၢ်ဂ့ၢ်တၢ်ကျိၤလၢအပူၤကွံာ်လီၤ. လၢအပူၤကွံာ်န့ၣ်ဒီး ပှၤဂၤ 5000 ဘျဲၣ်လဲၤဖံးလဲၤမၤဘၣ်တၢ်လံ, ဒီးနာ်ဝဲဒၣ်လၢတဲဝဲဒၣ်ပှၤသ့ၣ်တဖၣ်အံၤန့ၣ် ခါဆူညါန့ၣ် ကကဲထီၣ်က့ၤဝဲဒၣ်ကီၢ်ကၠီၣ်တဲၣ် အဂံၢ်အဘါ, ကနုာ်လီၤဝဲဒၣ်လၢတၢ်ဖံးတၢ်မၤ, ကနုာ်လီၤဝဲဒၣ်လၢတၢ်ခီပညီတၢ်ဖံးတၢ်မၤန့ၣ် အကျိၤသ့ၣ်တဖၣ်အကျိၤမး, လၢသူၣ်လၢဖျးလၢတၢ်စုသ့သ့ၣ်တဖၣ်လၢတၢ်အကလုာ်ကလုာ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ခါဆူညါ တၢ်ခွဲးတၢ်ယာ်လၢပှၤဒဲကဝီၤဖိသ့ၣ်တဖၣ်ကဒိးန့ၢ်ဘၣ်ဝဲဒၣ်န့ၣ်ဒီး ကမ့ၢ်က့ၤဝဲဒၣ်တၢ်သူၣ်ထီၣ်ဝဲဒၣ်သးသမူ ဝံၤဘျီန့ၣ်ဒီး ကဒုးဂၢၢ်ဒုးကျၢၤစ့ၢ်ကီးဝဲဒၣ်ကီၢ်ကၠီၣ်တဲၣ်, ကကဲဘျုးစ့ၢ်ကီးလၢကီၢ်ကၠီၣ်တဲၣ်ဒီး အဝဲဒၣ် ပှၤဒဲကဝီၤဖိသ့ၣ်တဖၣ်အနီၢ်ကစၢ်န့ၣ်လီၤ. ယဒီး လီၤလီၤဆဲးတဲဝဲဒၣ်တနံၤညါန့ၣ်ဒီး ဘၣ်တၢ်မၤန့ၢ်အသုဝဲသ့ၣ်တဖၣ်တၢ်ဂီၤအဂၤ 300 ဟဲဝဲဒၣ် ဒဲကဝီၤအီၤလၢ ထၣ်မဟ့ၣ် ကွဲးလီၤဝဲဒၣ်လၢ ထၣ်မဟ့ၣ် လၢ ရၣ်ဆဘူရံ လၢပှၤကညီကိးဝဲဒၣ် ထၣ်မဟ့ၣ်ဧါ လၢန့ၣ်တကပၤ ဝံၤဘျီန့ၣ်ဒီး လၢတၢ်ဂီၤအလီၢ်ခံန့ၣ် အိၣ်ဒီး QR code အဃိသတးဒီးန့ၣ်ဒီး ဟးထီၣ်လဲၤထီၣ်က့ၤလီၤ ကမၤတၢ် ကန့ၢ်ဝဲဒၣ်တနံၣ် และแรงงานจะต้องมาต่อ ซึ่งต้องอยู่ในพื้นที่ที่อนุญาต หากเดินทางออกนอกพื้นที่จะต้องขออนุญาตจากทางอำเภอนั้นๆ ก่อน တၢ်တခါန့ၣ်ဒုးအိၣ်က့ၤဝဲဒၣ်တၢ်ဂ့ၢ်လၢ အဂုၤအဂၤသ့ၣ်တဖၣ် နမ့ၢ်ကဆီတလဲတၢ်ဖံးတၢ်မၤအလီၢ်ကျဲန့ၣ်ဒီး နဘၣ်ဒုးသ့ၣ်ညါ ပှၤဘၣ်မူဘၣ်ဒါသ့ၣ်တဖၣ် ယဆိကမိၣ်သးဖဲလဲၤဒိတၢ်ဂီၤခါန့ၣ်ဒုး ပှၤကတဲပၠး ပှၤကသိၣ်လိပၠး လီၤတံၢ်လီၤဆဲးလံ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ မ့ၢ်ယထံၣ်ဒီးယဒုးသ့ၣ်ညါတံၤသကိးကွ့ၢ်ကွ့ၢ်မးနီၤ ဒ်သိးဒီးပှၤလၢတသ့ၣ်ညါဘၣ်သ့ၣ်တဖၣ်ဒီး ကသ့ၣ်ညါဘၣ်ဝဲဒၣ် ဒီးတနီၤသံကွၢ်ယၤ ပအိၣ်လၢန့ၣ် ပအိၣ်လၢအံၤ ပလဲၤဒိန့ၢ်ဧါ. ယဆိကမိၣ်သးတၢ်တခါန့ၣ်ဒုး နဘၣ်မ့ၢ်ပှၤဒဲကဝီၤဖိလီၤအသးနၤ, ယစံးဆၢလၢသုအဝဲဒၣ်အဂီၢ်လၢသုဂီၢ်တသ့ဘၣ်. ဘၣ်မနုၤအဃိသတးလဲၣ် ယဆိကမိၣ်သးသုဘၣ်သံကွၢ်လၢ ပှၤဘၣ်မူဘၣ်ဒါန့ၣ် ကမ့ၢ် သုကဒိးန့ၢ်ဘၣ်တၢ်စံးဆၢလၢအဂ့ၤကတၢၢ်လီၤ. ယဆိကမိၣ်ကန့ၣ်မးနီၤ. ဒီးတခါဒီး ယဆိကမိၣ်သးလၢဒဲကဝီၤ တဖျၢၣ်ဘၣ်တဖျၢၣ်အပူၤန့ၣ်ဒီး တၢ်မၤနီၣ်မၤဃါကအိၣ်ဒၣ်ဝဲစုာ်စုာ်လီၤ. ကၠီၤသူတဂၤအံၤ ကၠီၤဝါတဂၤအံၤ အိၣ်ဖဲအံၤလီၤ. မ့မ့ၢ်ပှၤလၢတၢ်ချၢန့ၣ်ဒုး ယဆိကမိၣ်သးဒိတန့ၢ်ဘၣ်ဂၤ, ယတၢ်ဆိကမိၣ်ကန့ၣ်မး, မ့မ့ၢ်ကန့ၣ်ဘၣ်ဒီး ဟဲခွံလီၤကယၢ်ပာ်နမၤဘၣ်ဝဲသ့ဧါ. လၢတၢ်မၤနီၣ်မၤဃါန့ၣ် ပှၤဒဲကဝီၤပူၤန့ၣ် အိၣ်ဒၣ် ပှၤနီၣ်ဂံၢ် 7000 ဘျဲၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သး ကမ့ၢ်ဒၣ်ထဲပှၤဒဲကဝီၤဖိသ့ၣ်တဖၣ်အဂီၢ်လီၤ. လီၤလီၤဆဲးခဲခါအံၤန့ၣ်ဒုး လၢထၣ်မဟ့ၣ်မး, ယဆိကမိၣ်သးဆူမဲာ်ညါဒီး အဝဲကပိာ်ထွဲထီၣ်ဝဲဒၣ်အခံဒဲကဝီၤလၢအဂုၤအဂၤသ့ၣ်တဖၣ်န့ၣ်လီၤ. ဒီးပာ်သူၣ်ပာ်သးဒီပုၢ်ဒီဝဲၢ်သ့ၣ်, အဝဲမ့မ့ၢ်တၢ်ဂီၤတဘ့ၣ်လၢမ့တမ့ၢ်ယိၤအတၢ်ဂီၤဘၣ် ဘၣ်ဆၣ်သနာ်က့ဒီး မ့ၢ်တၢ်ဂီၤတဘ့ၣ်လၢ ဘၣ်တၢ်မၤနီၣ်မၤဃါသု လၢဟီၣ်ခိၣ်တဖျၢၣ်အံၤအဖီခိၣ် သုမ့ၢ်ပှၤတဂၤလံ. အဃိသတးဒီးန့ၣ် ပာ်လုၢ်ပာ်ပှ့ၤအီၤတက့ၢ်. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.